ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ, ယကတဲဒုးသ့ၣ်ညါသုဘၣ်ဃးလၢလၢဒူကီၢ်ဆၣ်နီၤ, တၢ်ထီၣ်မၤန့ၢ်ဝဲဒၣ်ပယီၤသုးကလၢၤတဖျၢၣ်မးနီၤ. ဒီးတၢ်ဂ့ၢ်တခါအံၤဒုး ဆိကမိၣ်လၢပှၤတနီၤဒုးကသ့ၣ်ညါထွဲဝဲလံနီၤ, လၢတၢ်ဂ့ၢ်တခါအဖီခိၣ်, ဒီးပယီၤသုးတၢ်လီၢ်တခါအံၤဒုးန့ၣ် ဒီးပသ့ၣ်ညါအသိးန့ၣ်နီၤ လဲၤထီၣ်ဝဲဒၣ် 6 မံးနံးလီၤ လၢအဝဲဒၣ်တၢ်ဒုးတဘျီညါအံၤမးနီၤ. ဒီးပသ့ၣ်ညါလၢ PDF ဖိသ့ၣ်တဖၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ သ့ၣ်တဖၣ်ပာ်ဖှိၣ်ထီၣ်အသးဒီးလဲၤထီၣ်ဟံးန့ၢ်ဝဲဒၣ်ပယီၤသုးကလၢၤအံၤ ထဲဒၣ်လၢ 6 မံးနံးလီၤမးနီၤ. ပမ့ၢ်ကွၢ်လၢခိပြးလၢအဝဲတကပၤနာ်က့နီၤ ပယီၤသုးတၢ်လီၢ်စ့ၢ်ကီးနီၤ တၢ်လဲၤထီၣ်ဝဲဒၣ် 5 မံးနံးနီၤ. ဒီးပနၢ်ပၢၢ်လီၤနီၤ ပယီၤသုးသ့ၣ်တဖၣ်န့ၣ် ခဲခဲအံၤန့ၣ် လီၤလီၤဆဲးန့ၣ် အဝဲသ့ၣ်န့ၣ် ပာ်ဂံၢ်ပာ်ဘါဝဲဒၣ်ကဲသးဒီး jammer သ့ၣ်တဖၣ်မးနီၤ, ကဲသးဒီး drone jammer သ့ၣ်မ့ၢ်ဂ့ၤ တၢ်ထုးမ့ၣ်ပိၢ် jammer သ့ၣ်တဖၣ်မ့ၢ်ဂ့ၤမးနီၤ. ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် တၢ်တခါန့ၣ်မ့ၢ်ဝဲဒၣ်လၢအကျိၤအကျဲဒၣ်ဝဲန့ၣ်မ့ၢ်ဝဲဒၣ်အသဲကဲးစ့တခါလၢ ကဒီသဒၢဝဲသ့ၣ်မးနီၤ. တၢ်လၢ jammer အခီပညီအီၤဒ်န့ၣ် ကဲသးဒီး drone သ့ၣ်တဖၣ်မ့ၢ်ဟဲလၢတၢ်ဖီခိၣ်သ့ၣ်တဖၣ်န့ၣ် အဝဲသ့ၣ်ထုးလီၤတဲာ်ဝဲနီၤ. ဒီးတၢ်မ့ၢ်ထုးမ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ် ကဲသးဒီးပှၤထုးသုတပိၢ်တဂ့ၤအဂီၢ်နီၤ အဝဲသ့ၣ်အိၣ်ဒီးတၢ်ဒီသဒၢသးလၢတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဒၣ်လၢနီၤ KNLA လၢသုးက့သၢတကပၤနီၤ လဲၤထီၣ်ခးဝဲသ့ၣ်ဒီး အ jammer တဖျၢၣ်န့ၣ် ဟးဂီၤဝဲမးနီၤ. လၢဟးဂီၤဝဲအဃိန့ၣ်နီၤ တၢ်လဲၤထီၣ်ဟံးန့ၢ်ဝဲဒၣ်အပယီၤသုးမီၤစိရိၤအတၢ်လီၢ်ထဲ 6 မံးနံးန့ၣ် န့ၢ်ဝဲဒၣ်ချ့သဒံးန့ၣ်လီၤ. အဃိန့ၣ်မ့ၢ်ကွၢ်ပယီၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒိၣ်မးနီၤ. မ့တမ့ၢ်လၢ jammer အဃိဘၣ်န့ၣ် ယဆိကမိၣ်လၢကစံၣ်ဖျိးအါန့ၢ်ဒံးမးနီၤ. အဃိန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ဒီးတၢ်ပျံၤတၢ်ဖုးနီၤ လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်နီၤ ကဟဲထီၣ်မၤဒံးတၢ်ဝဲသ့ၣ်ဒီး ကဟဲထီၣ်မၤသံမၤဝီဝဲသ့ၣ်ဒီး ဒုးအိၣ်ဘှံးဝဲသ့ၣ်ဘၣ်န့ၣ် အဝဲသ့ၣ်ပျံၤဝဲဒၣ်ဒိၣ်မး. သနာ်က့အီၤဒ်န့ၣ် လၢကဟဲက့ၤဟ့ၣ်လီၤသးစ့ၢ်ကီးဒီး ပတထံၣ်စ့ၢ်ကီးဘၣ်န့ၣ်လီၤ. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒ်န့ၣ်နီၤ ပထံၣ်ဝဲဒၣ်လၢ KIC နီၤ တၢ်ကစီၣ်ပာ်ဖျါဝဲဒၣ် KNLA သုးမုၢ်ဒိၣ်လၢလၢဒိၣ်တကပၤနီၤ လၢသုးက့သၢတကပၤ လဲၤထီၣ်ဟံးန့ၢ်ဝဲဒၣ် ပယီၤသုးမီၤစိရိၤနီၤ အသုးကလၢၤ. အဃိန့ၣ်နီၤ ဒ်သိးဒီး KIC ကွဲးဝဲအသိးဒီး ယကဖးဖျါန့ၢ်သုန့ၣ်လီၤ. KIC ကွဲးဝဲဒၣ် ဝဲဒၣ်တၢ်အိၣ်သး တၢ်ကဲထီၣ်သးလၢသုးက့သၢတကပၤနီၤ လၢအခိၣ်တီန့ၣ်မ့ၢ်ဝဲဒၣ် လၢဒူကီၢ်ဆၣ်တၢ်ထီၣ်မၤန့ၢ်ဝဲဒၣ်ပယီၤသုးကလၢၤတဖျၢၣ်ဃုာ်ဒီးကျိချံပှၤသၣ်အါအါဂီၢ်ဂီၢ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ KIC ကွဲးဝဲဒၣ်န့ၣ်မ့ၢ်ဝဲဒၣ်နီၤ KNU ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ်လၢဒူကီၢ်ဆၣ် ဟီၣ်ကဝီၤအပူၤဖဲ အပူၤကွံာ်လါအီကူး 31 သီနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ခွံဃုာ်ဒီး တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ဝဲ ပယီၤသုးကလၢၤတဖျၢၣ်ဃုာ်ဒီး ကျိချံပှၤသၣ်တဖၣ် အါအါဂီၢ်ဂီၢ်အဂ့ၢ် ကီၢ်ရ့ၣ်အပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးအသုးကလၢၤတဖျၢၣ်လၢအမ့ၢ် ကိမံၤသါယၤ သုးကလၢၤအံၤ စးထီၣ်လၢလါအီကူး 21 သီအနံၤလံၤလံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ခွံဒီး တၢ်ပၢၢ်ဆၢသုးပာ်ဖှိၣ်ကရူၢ်သ့ၣ်တဖၣ် ဟူးဂဲၤခးလီၤဝဲဒီး ဖဲလါအီကူး 31 သီနံၤန့ၣ် ဘၣ်တၢ်ထီၣ်မၤန့ၢ်ကွံာ်ဝဲသုးကလၢၤအံၤဃုာ်ဒီး ကျိချံပှၤသၣ်မ့ၣ်ပိၢ်တၢ်ပီးတၢ်လီအါအါဂီၢ်ဂီၢ်အဂ့ၢ် ကီၢ်ရ့ၣ်အပှၤကတိၤတၢ်ပၢပဒိၣ်စီၤဟဲဂ့ၤစံးဝဲဒၣ်ဒ်န့ၣ်လီၤ. တၢ်ဒုးတဘျီအံၤန့ၣ် သုးက့သၢသုးရ့ၣ်ခွံတီခိၣ်ရိၣ်မဲဝဲဒီး ပာ်ဖှိၣ်သကိးဝဲဒၣ်ဒီးသုးပာ်ဖှိၣ်သ့ၣ်တဖၣ်ဒီး ထီၣ်မၤန့ၢ်ကွံာ်ဝဲဒၣ်မ့ၢ်နီၤ. တၢ်ထီၣ်ခးဝဲန့ၣ် စးထီၣ်လၢ 21 သီအနံၤမ့ၢ်နီၤ. တၢ်ထီၣ်ခးဝဲသုးကလၢၤတဖျၢၣ်န့ၣ် ခဲအံၤခဲအံၤဒီး တၢ်သူစ့ၢ်ကီးဝဲ drone န့ၣ် ခီဒု စးထီၣ်ဖဲ 23 သီအနံၤန့ၣ်လီၤ. တၢ်ထီၣ်ခးဝဲဒၣ်အိၣ်ဝဲ 8 သီ 9 သီအတီၢ်ပူၤနီၤ အဝဲသ့ၣ်ဂုာ်က့ၤအသးလီၤမ့ၢ်နီၤ. မ့မ့ၢ်လၢတၢ်စုကဝဲၤခီန့ၣ် တၢ်တမၤန့ၢ်အီၤဘၣ်. တၢ်မၤန့ၢ်ဝဲဒၣ် ဒ်သိးကျိချံပှၤသၣ် ကျိဖးဒိၣ်အသၣ် ကျိချံအသၣ်ဒီး မ့ၣ်ပိၢ်သ့ၣ်တဖၣ်န့ၣ် မ့ၢ်နီၤ အဂ့ၢ်စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ လၢတၢ်ထီၣ်မၤန့ၢ်ဝဲပယီၤသုးကီၣ်ကးအသုးကလၢၤတဖျၢၣ်အံၤ အတီၢ်ပူၤ ပယီၤသုးအပှၤသံဝဲဒၣ်ယဲၢ်ဂၤ, တၢ်မၤန့ၢ်ဃုာ်စ့ၢ်ကီးဝဲဒၣ်ဒီး ပယီၤသုးတၢ်အီၣ်တၢ်အီဟုသးထၢၣ် 400 ဘျဲၣ်အသိး ပယီၤသုးအပှၤလၢအအိၣ်တ့ၢ်သ့ၣ်တဖၣ်ဂုာ်က့ၤဝဲအခံ က့ၤပာ်ဖှိၣ်က့ၤအသးဒီး အဝဲသ့ၣ်တိၢ်သံဖူသုးကလၢၤဒီး သၢစ့သုးကလၢၤအပူၤ အဂ့ၢ်ပဒိၣ်စီၤဟဲဂ့ၤစံးဝဲဒၣ်အသိး ပသ့ၣ်ညါဘၣ်အီၤန့ၣ်လီၤ. ဒ်န့ၣ်အသိး ပယီၤသုးကီၣ်ကး ကိမံၤသါယၤ သုးကလၢၤတဖျၢၣ်အံၤအပူၤ ပယီၤသုးရ့ၣ်တဖၣ်ဒ်အမ့ၢ် ခလရ 57, ခမရ 347, ခမရ 35 ဝး ဒီး သုးရ့ၣ်သုးပာ်ဖှိၣ်အဂၤသ့ၣ်တဖၣ် အိၣ်ဆီလီၤပာ်လီၤသုးကလၢၤတဖျၢၣ်အသိး သုးကလၢၤဝဲအံၤန့ၣ် ဟဲအိၣ်ဆီလီၤအသး စးထီၣ်ဖဲတနံၣ်အံၤလါမ့ၤအပူၤနီၤ, ဟဲဆီလီၤအသးထီၣ်ဘးလၢ 3 လါဃၣ်ဃၣ် ဝံၤအလီၢ်ခံ ဘၣ်တၢ်ထီၣ်မၤန့ၢ်ကွံာ်အီၤအဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးသုးရ့ၣ်သုးပာ်ဖှိၣ် လၢအအိၣ်လၢ ကိမံၤသါယၤသုးကလၢၤအပူၤသ့ၣ်တဖၣ်အံၤ မ့ၢ်ဝဲပယီၤသုးသ့ၣ်တဖၣ်လၢ ကဟဲက့ၤလူၤထီၣ်က့ၤဝဲဒၣ်ဘီကထၣ်သုးကလၢၤဒ်သိး ကဟဲက့ၤဆီလီၤအသးအဂီၢ် ပညိၣ်ပာ်ဝဲဒၣ်ဒီး အိၣ်ဆီလီၤက့ၤဝဲအသးဖဲ ကိမံၤသါယၤတၢ်လီၢ်ဖဲန့ၣ်အဂ့ၢ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိး လၢဒိကီၢ်ဆၣ်ဘီကထၣ်ပယီၤသုးကလၢၤလၢအိၣ်ဆီလီၤအသးထီၣ်ဘးလၢ အနံၣ် 50 ဃၣ်ဃၣ်အတီၢ်ပူၤအံၤ ဖဲလါအ့ဖြ့ၣ် 22 သီနံၤန့ၣ် မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၤသးကရၢ KNDO ဃုာ်ဒီး တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် လၢကဝီၤတံၢ်ခးဝဲအဃိ ဖဲလါမ့ၤ 7 သီအနံၤ မုၢ်နၤခီဆၢကတီၢ်န့ၣ် ဘၣ်ဂုၤက့ၤဝဲအခံအဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဒီးတၢ်ကစီၣ်တခါဒုးကဲထီၣ်သုသ့ၣ်ညါအသိးလီၤနီၤ. ပယီၤသုးတဖုဒုးဟဲအိၣ်ဝဲဒၣ်ဖဲဒုးကအိၣ်ဝဲဒၣ် ကအိၣ်ဝဲဒၣ် 3 လါနီၤ. အိၣ်ဝဲဒၣ် 3 လါဝံၤလီၢ်ခံနီၤ အဝဲသ့ၣ်တၢ်ပညိၣ်အိၣ်ဝဲဒၣ်လၢကဟဲက့ၤထီၣ်အိၣ်ဝဲဒၣ်လၢ အဝဲဒၣ် ဘီကထၣ်မ့ၢ်နီၤ. ဘၣ်မနုၤလၢဘီကထၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ်လဲၤထီၣ်ဟံးန့ၢ်ဝဲဒၣ်ဟီၣ်ကဝီၤဖဲန့ၣ် န့ၢ်ဝဲဒၣ်ဖးယံာ်လံမ့ၢ်နီၤ. အဃိန့ၣ် ကဲသိးဒီး အပှၤသုးဖိသ့ၣ်တဖၣ်နီၤ အဝဲလၢအိၣ်ဝဲဒၣ်လၢကိမံၤသးယၤသ့ၣ်တဖၣ်န့ၣ် ကဟဲက့ၤ လူၤတၢ်စ့ၢ်ကီးမ့ၢ်နီၤ. အဲၣ်ဒိးဟဲက့ၤဆီၣ်လီၤက့ၤအသးလၢဘီကထၣ်အဃိန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး အဝဲဒၣ်သုးပာ်ဖှိၣ်သ့ၣ်တဖၣ် လဲၤထီၣ်ခးဝဲသ့ၣ် လဲၤထီၣ်ဟံးန့ၢ်ဝဲသ့ၣ်တၢ်လီၢ်ဒီး အဝဲသ့ၣ်ဃ့ၢ်ပူၤဖျဲးအသးနီၤ. အဝဲတၢ်ဒုးတဘျီညါမ့ၢ်နီၤ ကဲသိးဒီးပာ်ဖျါဝဲအသိးလီၤနီၤ. ပယီၤသုးအတၢ်စုကဝဲၤဒီး အဝဲသ့ၣ်တန့ၢ်ဘၣ်ဝဲဘၣ်နီၤ. န့ၢ်ဝဲဒၣ်တၢ်စုကဝဲၤအဒိၣ်သ့ၣ်တဖၣ် အါအါဂီၢ်ဂီၢ်နီၤ ဒီး jammer သ့ၣ်တဖၣ်ဟးဂူာ်ဟးဂီၤဝဲနီၤ. ဒီးပသ့ၣ်ညါဝဲဒၣ်လၢအဝဲသ့ၣ်န့ၢ်ဝဲဒၣ်တၢ်သ့ၣ်တဖၣ်န့ၣ်လီၤမ့ၢ်နီၤ. မ့ၢ်လၢကျိဝၣ်သ့ၣ်တဖၣ်လၢ ပယီၤသုးစိာ်ဝဲသ့ၣ်တဖၣ်ဒီး တန့ၢ်ဘၣ်ဝဲဘၣ်. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒီး ပသ့ၣ်ညါဝဲလၢအန့ၢ်ဘၣ်ဝဲဒၣ်တၢ်စုကဝဲၤဒီး ဒီဒူၣ်ဖိညါနီၤ လၢတၢ်တဘျီညါအံၤ လၢမ့ၣ်ပိၢ်နီၤ လၢတၢ်ဆီၣ်လီၤလၢအခိၣ်အလးသ့ၣ်တဖၣ်နီၤ. ပသ့ၣ်ညါဒၣ်လၢ KNLA အဝဲဒၣ်သုးရ့ၣ်ခွံနီၤ တၢ်ခိၣ်တမ့ၢ်ဝဲတၢ်ဒုးတဘျီညါအံၤဒီး အဝဲဒၣ်ပာ်ဖှိၣ်မၤသကိးတၢ်လၢ တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်နီၤ လၢတၢ်ဃူတၢ်ဖိးနီၤ လၢတၢ်ပာ်ဖှိၣ်လိာ်သး လၢသးတဖျၢၣ်ဃီလၢကဒုးလီၤပှီၢ်ဝဲဒၣ်သုးမီၤစိရိၤတခါအဖီခိၣ်န့ၣ် မ့ၢ်တၢ်တခါလၢ မၤဆူၣ်ထီၣ်ဝဲဒၣ်တၢ်ဂံၢ်တၢ်ဘါတခါလၢပကဒုးလီၤပှီၢ်ဝဲဒၣ်သုးမီၤစိရိၤန့ၣ်လီၤ. အဃိန့ၣ်နီၤ ကဲသိးဒီးတၢ်ဂံၢ်ဆူၣ်အိၣ်သူးအီၤန့ၣ် တၢ်ဂံၢ်စၢ်အိၣ်စ့ၢ်ကီးလီၤ. သနာ်က့အီၤဒ်န့ၣ် အတဘၣ်နီတမံၤဘၣ်နီၤ. ကဲသိးတၢ်ဂံၢ်ဆူၣ်ကအါထီၣ်ဝဲကွ့ၢ်ကွ့ၢ်အဂီၢ်ဒ်န့ၣ် ဒိးသန့ၤထီၣ်သးလၢ အဝဲ တၢ်ဟူးတၢ်ဂဲၤဖီခိၣ်ဒီး ဒိးသန့ၤထီၣ်စ့ၢ်ကီးသးလၢပဝဲဒၣ်ကမျၢၢ်သ့ၣ်တဖၣ်နီၤ ပကဆီၣ်ထွဲနီၤ တၢ်ပၢၢ်ဆၢတၢ်ဖံးတၢ်မၤ လၢပကျဲပသနၢၣ်နီၤ ကသ့လၢကျဲဒ်လဲၣ်နီၤ. အဃိန့ၣ်နီၤ အဝဲဒၣ်လၢတၢ်ဂ့ၢ်တခါဖီခိၣ်န့ၣ်နီၤ ပအဲၣ်ဒိးဒုးသ့ၣ်ညါဝဲဒၣ် ကမျၢၢ်ထံဖိကီၢ်ဖိလၢ ကနၢ်ပၢၢ်ထွဲဝဲနီၤ ဆၢကတီၢ်ခဲအံၤမ့ၢ်ဝဲဒၣ် တၢ်ကဒုးလီၤပှီၢ်ဝဲဒၣ်သုးမီၤစိရိၤမ့ၢ်နီၤ လၢသုတအိၣ်ဝဲဒၣ်လၢကညီကီၢ်ပူၤတဂ့ၤနီၤ ဒီးကလီၤပှီၢ်က့ၤဝဲ ဒီးကညီကအိၣ်ဒီးထံသဘျ့ကီၢ်သဘျ့အဂီၢ်ဒ်န့ၣ် မ့ၢ်ဒၣ်ကညီဖိသ့ၣ်တဖၣ်အမူဒါလၢကဘၣ်ဂုာ်ကျဲးစၢးမၤဝဲမ့ၢ်နီၤ. တၢ်ရ့ဒိၣ်န့ၣ်မ့ၢ်ဒၣ်တၢ်ဃူတၢ်ဖိးလီၤနီၤ. ပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ်နီၤ ပမ့ၢ်အိၣ်ဒီးတၢ်သးတဖျၢၣ်ဃီဒီးပာ်ဖှိၣ်ထီၣ်သကိး ပသးဃူဃူန့ၣ် ပယီၤသုးမီၤစိရိၤဟီၣ်ကဝီၤသ့ၣ်တဖၣ်န့ၣ် ပထီၣ်ဟံးန့ၢ်ဝဲဒၣ် ညီဝဲဒၣ်ဒိၣ်မးန့ၣ် ပသမၢလီၢ်တအိၣ်ဘၣ်. အဃိန့ၣ် ပမ့ၢ်အိၣ်ဒီးတၢ်ဃူတၢ်ဖိးအီၤဒ်န့ၣ် အဝဲဒၣ်တၢ်လၢပလိၣ်ဘၣ်မ့ၢ်ဂ့ၤနီၤ တၢ်လၢပမိၣ်န့ၢ်သးလီပထံပကီၢ်မ့ၢ်ဂ့ၤ တၢ်လၢပမိၣ်န့ၢ်သးလီနီၤ ဒ်သိးဒီး အဝဲဒၣ်တၢ်စုကဝဲၤ ပကတဲဘူးကတၢၢ်နီၤ တၢ်သ့ၣ်တဖၣ်လၢ ပပှ့ၤဘၣ်အကီဒီးပပှ့ၤအီၤကန့ၢ်က့ၤကညီက့ၤဝဲအဂီၢ်န့ၣ်နီၤ အဝဲဒၣ်အရ့ဒိၣ်သ့ၣ်တဖၣ်န့ၣ် အဝဲဒၣ်ပကန့ၢ်ဘၣ်ဝဲဒၣ်ခဲလၢာ်လီၤမ့ၢ်နီၤ. ဘၣ်မနုၤပမ့ၢ်အိၣ်ဒီးတၢ်ဃူတၢ်ဖိးအီၤဒီး ပကဒုးပှၤဝဲဒၣ်သုးမီၤစိရိၤကညီဝဲနီၤ ပကသူၣ်ထီၣ်ထံထီၣ် ထံလီၢ်ကီၢ်ပူၤနီၤ ကီၢ်သဘျ့သ့ၣ်တဖၣ်ကန့ၢ်ဝဲ ညီဒိၣ်ထီၣ်ဝဲနီၤ. အဃိန့ၣ်နီၤ ပမ့ၢ်အဲၣ်ဒိး န့ၢ်ထံန့ၢ်ကီၢ်ဒီး ကျဲအိၣ်ဒံးတဘိလၢပကဘၣ်ဃူဘၣ်ဖိးဒီး ပာ်ဖှိၣ်မၤသကိးတၢ်လၢသုတဖျၢၣ်ဃီသးတဖျၢၣ်ဃီနီၤ သုတဒုးထံၣ်ကမၣ်လိာ်သးနီၤ ဒီးသုမ်ကနၢ်ပၢၢ်အါထီၣ်သးနီၤ. ဒီးပထံၣ်စ့ၢ်ကီးလၢသုးပာ်ဖှိၣ်သ့ၣ်တဖၣ်ဒီး သုးလၢအဃၣ်ဃၢၤသ့ၣ်တဖၣ်ဒီး ဝဲဒၣ်လီၤမုၢ်လီၤဖးအိၣ်စ့ၢ်ကီးမ့ၢ်နီၤ ကဲသိးပတဲ DKBA BGF သ့ၣ်တဖၣ်နီၤ ဒီး KNA နီၤ တၢ်သ့ၣ်တဖၣ်အံၤန့ၣ် ခီဖျိလၢတၢ်လီၤဖးအိၣ်ဝဲအဃိန့ၣ်မ့ၢ်နီၤ တၢ်လၢပမိၣ်န့ၢ်သးလီသ့ၣ်တဖၣ်န့ၣ် တထီၣ်ဘးဝဲဘၣ်. အဃိန့ၣ် ကဲသိးဒီး ပကအိၣ်ဒီးပတၢ်ဒီးပကဆၢထံးလိာ်သးကန့ၢ်အဂီၢ်နီၤ ပကစံၣ်ညီၣ်တီန့ၢ်ပဘူၣ်ပတီၢ်ဒၣ်ဝဲအီၤဒ်န့ၣ် ဒိးသန့ၤထီၣ်သးလၢပနီၢ်ကစၢ်ဒီး တၢ်ကရၢကရိသ့ၣ်တဖၣ်စုပူၤလီၤမ့ၢ်နီၤ. အဃိန့ၣ် လၢတနံၤအတီၢ်ပူၤအီၤဒ်ဒီး ယကတဲဒုးသ့ၣ်ညါသုပှဲၤလီၤ. တၢ်ဘျုးဖးနီၤ.